ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, အဝဲအံၤမ့ၢ်ဝဲဒၣ်တဂီၤညါအံၤ တၢ်ကစီၣ်ခံခါတခါ လၢယကဟဲတဲပၠးဂုာ်တံၤသကိးသ့ၣ်တဖၣ်န့ၣ်လီၤ. တနံၤညါအံၤန့ၣ်နီၤ လါ December ထီၣ်အသီ 30 2023 နီၤ, လၢဂီၤတနံၤန့ၣ်ဒုး ကမ့ၢ်ဝဲဒၣ် နံၣ်လၢာ်နီၤ အကတၢၢ်တနံၤလၢ 2023 နံၣ်အံၤန့ၣ်လီၤ. တဂီၤညါအံၤန့ၣ်နီၤ တၢ်ကစီၣ်ခံခါတခါန့ၣ်ဒီး ယဟံးန့ၢ်ဝဲဒၣ်လၢ Daily News Online နီၤ ယွၤတၢ်ကစီၣ်သန့တခါ အဝဲကွဲးဝဲဘၣ်ဃးလိာ်သးဒီးပှၤ Rohingya သ့ၣ်တဖၣ်အကစီၣ်တနီၤနီၤ. တၢ်ကစီၣ်အခိၣ်တီန့ၣ်ဒီး အဝဲကွဲးဝဲဒၣ်လၢယိၤကျိာ်န့ၣ် တဲဝဲဒၣ် กองทัพอินโดนีเซียผลักดันเรือโรฮิงญาให้ออกจากชายฝั่งอาเจะห์ နီၤ တဲဝဲဒၣ်လၢ Indonesia အသုးလၢထံကျါန့ၣ် နီၤ ဆီၣ်သနံးဖျိးကွံာ်ဝဲဒၣ် Rohingya အကဘီထံ နီၤ လၢကဟဲနုာ်ဃီၤဝဲဒၣ်လၢ Indonesia အကီၢ်တၢ်လီၢ်န့ၣ် ပကိးဝဲဒၣ်လၢ Aceh န့ၣ်လီၤ. အဝဲအံၤန့ၣ်ဒီးမ့ၢ်ကဒီးဝဲဒၣ်ပှၤ Rohingya နီၤ အတၢ်ဘူၣ်တၢ်တီၢ်အတၢ်ဝံအၢသ့ၣ်တဖၣ် အကစီၣ်တဘျီကဒီးနီၤ. ဘၣ်မနုၤအဃိသတးလဲၣ် ပနၢ်ဟူဘၣ်ပှၤသ့ၣ်တဖၣ်အံၤန့ၣ် နီၤ ဘၣ်စံၣ်ထီၣ်ကွံာ်ဝဲဒၣ်လၢကီၢ်ပယီၤ ဘၣ်ဟးထီၣ်ကွံာ်ဝဲဒၣ်လၢကီၢ်ပယီၤ ခီဖျိလၢသုး နီၤ သ့ၣ်တဖၣ်အတၢ်ပၢဆူၣ်ပၢစိး အတၢ်မၤနၢၤအီၣ်ဃီၣ်အသုဝဲသ့ၣ်တဖၣ်န့ၣ်လီၤ. ပှၤလၢ လဲၤအိၣ်ကဒုဝဲဒၣ် လၢ Bangladesh အကီၢ်န့ၣ် တုၤလၢခဲခါအံၤမးန့ၣ် တဟဲက့ၤဘၣ်ဒံးဘၣ်. လဲၤတဲသကိးတၢ်တဘျုးဘျီညါလံ လၢကတူၢ်လိာ်ကဒါက့ၤဝဲပှၤသ့ၣ်တဖၣ်အံၤန့ၣ် ပှၤဟဲက့ၤတဘူၣ်ဒံးဘၣ် ခီဖျိလၢတၢ်ပယီၤတၢ်တသ့ၣ်ညါအဂ့ၢ်အကျိၤလီၤ. ဒ်သိးဒီးပှၤကညီ ဒုက္ခသည် သ့ၣ်တဖၣ်န့ၣ် ပှၤဂုာ်ကျဲးစၢးဃုကျဲ ဒ်သိးဒီးကက့ၤအိၣ်ဘၣ်လၢကစၢ်ထံလီၢ်ကီၢ်ပူၤတဘျုးဘျီညါလံ. ဘၣ်ဆၣ်သနာ်က့ဒီး ပှၤက့ၤဒုးအိၣ်တနီၤလၢအပူၤကွံာ် က့ၤဝံၤလီၤဘၣ်ကရီဟဲက့ၤစံၣ်ကဒါဒီး အဃိသတးတၢ်ကွၢ်စး ပၢတၢ်တဂ့ၤ ပၢတၢ်တဘၣ်ဘၣ် ကန့ၣ်ပှၤအိၣ်တမုာ်ဘၣ်. တမ့ၢ်ထဲပှၤကညီဘၣ် ပှၤ Rohingya သ့ၣ်တဖၣ်သနာ်က့ အတၢ်ဝံတလီၤဆီဒီးပှၤကညီသ့ၣ်တဖၣ်ဘၣ်န့ၣ်လီၤ. ဘၣ်ဆၣ်သနာ်က့ ပှၤကညီသ့ၣ်တဖၣ်ဒီး ပတဲတၢ်ကတိၤလၢာ်လၢာ်ဒီး အကိးညါတစဲးဖိလၢ တဘၣ်ခီပီၣ်လဲၣ်ပီၣ်တြီၤဘၣ် အိၣ်တၢ်ဒီးဘူးလိာ်သးဒီးထံဆၢကီၢ်ဆၢန့ၣ် ခီဃီၤညီတစဲး. မ့မ့ၢ်လၢန့ၣ်တကပၤန့ၣ်ဒုး ပီၣ်လဲၣ်လဲၣ်လဲၣ် အဃိသတးန့ၣ်ဒီး အသုဝဲဘၣ်ဟူးထီၣ်ဘၣ်လွဲၤဝဲဒၣ်လၢပီၣ်လဲၣ်ပူၤန့ၣ် ဘၣ်ဘျီဘျီ သံတ့ၢ်လၢကဘီထံပူၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ အဝံသးစူၤမုၢ်နံၤမုၢ်သီန့ၣ် ကွဲးဝဲဒၣ်ဖဲမဟါတနံၤ ဖဲ 29 12 2023 မုၢ်ဃ့လီၤ 3 နၣ်ရံၣ် 51 ပနံးန့ၣ်လီၤ. အဃိသတးဒီးန့ၣ်ဒီး တၢ်ကစီၣ်ခိၣ်တီဖီလာ်န့ၣ် တဲဝဲဒၣ်လၢ Indonesia အသုးသ့ၣ်တဖၣ် ဆီၣ်ဖျိးကွံာ်ဝဲဒၣ် Rohingya အကဘီထံသ့ၣ်တဘ့ၣ် ဖဲအသုဝဲသ့ၣ်တဖၣ်ကဟဲဝဲနုာ်ဝဲဒၣ်လၢ Sumatra အကီၢ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲထံဂုၤကီၢ်ဂၤအတၢ်ကစီၣ် ခီပညီကီၢ်ချၢတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ဖဲ Jakarta Indonesia အကီၢ် ဖဲမဟါတနံၤ အံၤလီၤ 29 သီအနံၤန့ၣ် Indonesia အဝဲ ထံသုးန့ၣ် အဝဲပာ်ဖျါထီၣ်ဝဲဒၣ်လၢအသုဝဲသ့ၣ်တဖၣ်န့ၣ် တတူၢ်လိာ်ဝဲဒၣ်ပှၤ Rohingya အကဘီထံတဘ့ၣ်လၢကဟဲနုာ်ဃီၤဝဲဒၣ် လၢ Indonesia အကီၢ်အတၢ်ပၢပူၤ ကီၢ်န့ၣ်ကိးဝဲဒၣ်လၢကီၢ်ဝ့ၤ ဖဲလၢ အဝဲ Rohingya သ့ၣ်တဖၣ်ကဟဲထီၣ်ဝဲဒၣ်လၢ Sumatra အတၢ်ပၢကိးဝဲဒၣ်လၢကီၢ်ဝ့ၤတတီၤအံၤန့ၣ်ဒီး အဝဲ Indonesia အသုးသ့ၣ်တဖၣ်န့ၣ် တဟ့ၣ်ဝဲဒၣ်အခွဲးဘၣ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးမၤကစၢ်န့ၣ် ပှၤတဂၤနီၤ တၢ်တခါအံၤ ဟဲတုၤလၢအံၤလံဒီး နဆီၣ်ဖျိးကွံာ်ဘျီ လဲၤက့ၤဖဲလဲၣ်နီၤ တၢ်ကွၢ်စးလံတၢ်အံၤ မ့ၢ်ကလဲၤဖျိထီၣ်ကဒါဖဲလဲၣ်. ဒ်သိးတၢ်ပူၤကွံာ်လၢညါန့ၣ် ပထံၣ်ဘၣ်လဲၤဖျိထီၣ်လၢ Malaysia တဘျီဘျီ လၢ Indonesia တဘျီဘျီ ဘၣ်ဘျီဘျီတၢ်လွဲၤန့ၢ်အီၤတလၢဘၢထံၣ် လဲၤပၢၢ်တုၤဖဲလဲၣ်မး တယာ်က့ၤတဘၣ်လၢၤဘၣ်နီၤ. တနီၤနီၤဒီး ဒ်သိးယတဲန့ၣ် သံတ့ၢ်လၢပီၣ်လဲၣ်ပူၤ ဒီချံဒီချံဒီး ယကန့ၣ်အိၣ်ဒီးက့ၤ အဃိသတးဒီး အလီၤသးကညီၤဒီးတကျိၤက့ၤနီၤ. ကဲ တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢ Indonesia အသုးသ့ၣ်တဖၣ်န့ၣ် ဒုးတပာ်ဖျါဝဲဒၣ်ဘၣ် လၢပှၤအိၣ်လၢ ကဘီထံပူၤ ပှၤ Rohingya သ့ၣ်တဖၣ်န့ၣ် မ့ၢ်အိၣ်ပှဲၤဂၤလဲၣ် ဒုးပတဲတဘၣ်ဘၣ် ဒီးဘၣ်ဆၣ်သနာ်က့ဒီးန့ၣ် တဲဒၣ်တၢ်ထဲတခါလီၤ. တဲဝဲဒၣ်လၢပဝဲဒၣ် Indonesia အသုးန့ၣ် ပခိးကွၢ်ကဘီထံတဘ့ၣ်အံၤ အတၢ်ဟူးတၢ်ဂဲၤဘူးဘူးတံၢ်တံၢ်လီၤ တဲဝဲဒၣ်. အဃိသတးဒီးန့ၣ် ပကွၢ်ဒီးဟ့ၣ် ကဘီထံတဘ့ၣ်ဒုး ဟဲဘူးထီၣ်ဘူးထီၣ်ဘူးထီၣ်ရုရုဒုး တမ့ၢ်တၢ်ဂ့ၤလၢၤဘၣ်နီၤ. တပျၢ်ညါအံၤဒုး ကဟဲဝဲနုာ်လၢ Indonesia ကီၢ်လီၤ. အဃိသတးဒီးန့ၣ် အဝဲဒၣ်သူဝဲဒၣ် ကဘီထံလၢသုးတကပၤန့ၣ်ဒီး လဲၤဆီၣ်ဖျိးကွံာ်ဝဲဒၣ် ခီပညီဆီၣ်သနံးဝဲဒၣ် Indonesia အဝဲ Rohingya အကဘီထံတဘ့ၣ်န့ၣ်ဒီး ဒ်သိးဒီးကဟးထီၣ်ကွံာ်ဝဲဒၣ်လၢ Indonesia အပီၣ်လဲၣ် အတၢ်ပၢပူၤန့ၣ်လီၤ. ဒ်သိးဒီးအသုတဟဲက့ၤနုာ်လီၤလၢာ်တဂ့ၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ကွဲးဝဲဒၣ် ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်ကစီၣ်ကွဲးကဒီးဝဲဒၣ် ဆူမဲာ်ညါဒ်အံၤ တဲဝဲဒၣ် Indonesia အဝဲ ဘၣ်သဂၢၢ်ဝဲဒၣ်ဒီး ပှၤ Rohingya သ့ၣ်တဖၣ်လၢအဟဲဝဲနုာ်ဃီၤ လၢအထံအကီၢ်ပူၤန့ၣ်တပယူာ်ဃီလီၤ တဲဝဲဒၣ်. စးထီၣ်လၢလါနိၣ်ဝ့ဘၢၣ် ဖဲမဟါတလါန့ၣ် ထံၣ်ဘၣ်ဝဲဒၣ်လၢ Rohingya အကဘီထံသ့ၣ်တဖၣ်န့ၣ် တဘျုးဘ့ၣ်ညါ တဲဝဲ ဟဲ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 ဘျီဒီး ပှၤလၢပှၤထံၣ်ချုးသ့ၣ်တဖၣ်ဒီး ပှၤနီၤဖျိးကွံာ်, လၢပှၤတထံၣ်ချုးဘၣ်သ့ၣ်တဖၣ်န့ၣ်ဒီး ဟဲပၢၢ်ထီၣ်လၢကီၢ်လၢပှၤ ဒီးဟံၣ်ကပီၤဟံၣ်ကပၤလံ. ခဲလၢာ်န့ၣ် တဲဝဲဒၣ်ဖဲမဟါတလါတုၤလၢခဲအံၤန့ၣ်ဒီး တစှၤန့ၢ်ဒံးအဂၤ 1500 ဘၣ် တဲဝဲ, ဒီးတဲဝဲဒၣ် တကးဒံးဘၣ် ပှၤသဝီဖိလၢအအိၣ်ပာ်စၢၤလၢ Indonesia အကီၢ် လၢကီၢ်ဖိကီၢ်ဆၣ်ဒူသဝီပူၤ လၢအအိၣ်လၢပီၣ်လဲၣ်နံၤသ့ၣ်တဖၣ်န့ၣ် တဘၣ်သးဝဲဒၣ်ဘၣ် တဲဝဲ, ခီပညီန့ၣ် တတူၢ်လိာ်ဝဲဒၣ်ပှၤ Rohingya သ့ၣ်တဖၣ်အံၤ ဒ်သိးဒီးကဟဲနုာ်လီၤလၢအသုဝဲသ့ၣ်တဖၣ်န့ၣ် အဟံၣ်အဃီ အဒူသဝီအတၢ်လီၢ်တၢ်ကျဲဘၣ်. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်လၢ အတၢ်အံၤဟဲအါထီၣ်ရုၢ်ရုၢ်ရုၢ်ဂဲၤဂဲၤ ကအါန့ၢ်ဒံးပှၤသဝီဖိလၢအအိၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ်လီၤ. တဲဝဲဒၣ်ဖဲအပူၤကွံာ်စှၤသီန့ၣ်ဒီး အဝဲဒၣ် Indonesia ပှၤကၠိဖိတဒူၣ် အသုဝဲသ့ၣ်တဖၣ်န့ၣ် ခီဖျိလၢတၢ်သးတမုာ်ဘၣ်, သးတမုာ်ဝဲဒၣ်လၢ ဒူသဝီခိၣ်နၢ် ပဒိၣ်ပပှၢ် လၢအပတီၢ်ဖုၣ်သ့ၣ်တဖၣ်လၢလီၢ်ကဝီၤဖဲန့ၣ်န့ၣ် အသးတမုာ်ဝဲဒၣ်ဘၣ်လၢ အတူၢ်လိာ်ဝဲဒၣ်ပှၤ Rohingya သ့ၣ်တဖၣ်အံၤန့ၣ် ဒုးအိၣ်ဝဲဒၣ်လၢတၢ်လီၢ်တတီၤ ကိးဝဲဒၣ်လၢ ศูนย์การประชุมแห่งหนึ่งในเมืองบันดาอาเจะห์ ဒုးအိၣ်ဝဲဒၣ်လၢ ဘျီၣ်တၢ်အိၣ်ဖှိၣ်အလီၢ်တတီၤ တဲဝဲဒၣ် တူၢ်လိာ်ဝဲဒၣ်ပှၤ Rohingya သ့ၣ်တဖၣ်အတၢ်လီၢ်န့ၣ် ကိးဝဲဒၣ်လၢ Banda Aceh တဲဝဲ. ပှၤကၠိဖိသ့ၣ်တဖၣ်အံၤန့ၣ် ပှၤအသးတမုာ်ဘၣ်လဲၤဝဲလီၤနီၢ်စံၣ်ကွံာ်ဝဲဒၣ် ပှၤ Rohingya သ့ၣ်တဖၣ်န့ၣ် ဒ်သိးဒီးသုတအိၣ်လၢအသုဝဲသ့ၣ်တဖၣ် အတၢ်လီၢ်တၢ်ကျဲတဂ့ၤအဂီၢ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးပမ့ၢ်ဘၣ်ကွၢ်ကဒါက့ၤလၢအဂၤတကပၤ အနီၢ်ကီၢ်န့ၣ် ဒ်သိးဒီးပသ့ၣ်ညါအသိးန့ၣ်ဒီး တၢ်လၢပှၤဘါ Muslim ပှၤဘါကီၤလၤတၢ်ဘါန့ၣ်ဒီး ဒ်သိးဒီးပသ့ၣ်ညါအသိးန့ၣ် ပှၤသ့ၣ်တဖၣ်ဒီးအဲၣ်လီၤကွံလိာ်သးဂ့ၤမးဒီး ဒ်အံၤတဒူၣ်တကလဲၣ်ခီလဲၣ် Indonesia န့ၣ် ကဲအဝဲကီၢ်တဘ့ၣ်လၢပှၤ Muslim အိၣ်အါကတၢၢ်လၢဟီၣ်ခိၣ်ချၢလီၤ. အနီၣ်ဂံၢ်နီၣ်ဒွးအါန့ၢ်ဒံးကီၢ်ကိးဘ့ၣ်ဒဲးလီၤ လၢဟီၣ်ခိၣ်ချၢအံၤန့ၣ် Iraq, Iran သ့ၣ်တဖၣ်န့ၣ် မ့ၢ်ဘါကီၤလၤတၢ်ဘါသနာ်က့ အနီၣ်ဂံၢ်တထဲသိးဒီး Indonesia ဘၣ်. အဃိသတးဒီးန့ၣ် ပှၤ Rohingya ဒီးဘါကီၤလၤတၢ်ဘါ, Indonesia ဒီးဘါကီၤလၤတၢ်ဘါ, ဘၣ်ဆၣ်သနာ်က့ဒီး ပှၤ Indo သ့ၣ်တဖၣ်အံၤတမၤပှၤ Rohingya ဘၣ်နၤဧၢ, သူၣ်တမံသးတမုာ်ဝဲဒၣ်ဘၣ်, အပတီၢ်တုၤလၢပာ်ဖျါထီၣ်ဝဲဒၣ်တၢ်သူၣ်က့ၣ်သးကါ လဲၤနီၢ်စံၣ်လဲၤနီၢ်ဖျိးကွံာ်ဝဲဒၣ်ပှၤ Rohingya သ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်လၢအကတၢၢ်န့ၣ် တဲဝဲဒၣ်ဒ်အံၤ, Indonesia န့ၣ် အဝဲပာ်ဝဲဒၣ်ပှၤ Rohingya သ့ၣ်တဖၣ်အံၤ တမ့ၢ်အပှၤထံဖိကီၢ်ဖိဘၣ်, ဒီးလီၤတံၢ်လီၤ, တမ့ၢ်အပှၤထံဖိကီၢ်ဖိဘၣ်, တၢ်ဟဲထံတဂၤတဘ့ၣ်ကီၢ်တဂၤတဘ့ၣ်လီၤ. အဃိသတးန့ၣ် တဲဝဲဒၣ်ခီဖျိလၢတမ့ၢ်အထံဖိကီၢ်ဖိဘၣ်န့ၣ် ကတူၢ်လိာ်အသုဝဲသ့ၣ်တဖၣ် ကအိၣ်ကဆိးလၢအသုဝဲသ့ၣ်တဖၣ်အထံအကီၢ်ပူၤဖးယံၤဖးထီတသ့ဘၣ်. မ့ၢ်ဟဲအိၣ်ဝဲဒၣ်ဒ်သိးဒီးပှၤ ဒုက္ခသည် အမံၤဘၣ်ဆၣ်သနာ်က့ ဒုးအိၣ်အီၤဖးထီဖးယွဲၢ်တသ့ဘၣ် တဲဝဲ. ဘၣ်မနုၤအဃိသတးလဲၣ် လၢအပူၤကွံာ်န့ၣ် ဖဲနံၣ် 1951 န့ၣ် Indonesia အပဒိၣ်သ့ၣ်တဖၣ်န့ၣ် အသုဝဲတအၢၣ်လီၤ တ sign ထိလီၤဝဲဒၣ် ဘၣ်ဃးဒီးတၢ်တူၢ်လိာ်ပှၤ ဒုက္ခသည် သ့ၣ်တဖၣ်ဘၣ်. အဃိသတးဒီးန့ၣ် မ့ၢ်ဟ့ၣ်တၢ်မၤစၢၤ တဒိၣ်တဆံးန့ၣ်ဒုးမၤသ့ တဲဝဲဒၣ် ဘၣ်ဆၣ်သနာ်က့ဒီး မ့ၢ်ဒုးအိၣ်အသုဝဲသ့ၣ်တဖၣ်လၢပထံလီၢ်ကီၢ်ပူၤန့ၣ် Indonesia ပာ်ဖျါဝဲဒၣ်လၢ ပဒုးအိၣ်အသုဝဲသ့ၣ်တဖၣ်တသ့ဘၣ်. အသုဝဲမ့ၢ်ဟဲအိၣ်ဝဲသနာ်က့ တမ့ၢ်ပှၤလၢဟဲအိၣ်လၢပထံပကီၢ်လၢအဘၣ်တၢ်သိၣ်တၢ်သီလၢအဖိးသဲစးတမ့ၢ်ဘၣ်. မ့ၢ်ပှၤသ့ၣ်တဖၣ်လၢဟဲအိၣ်ဝဲဒၣ်ကမၣ်တၢ်သိၣ်တၢ်သီန့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အနီၢ်ကီၢ်န့ၣ် ယဲဒၣ်န့ၣ် ယတကိးန့ၣ် ကဲဝဲဒၣ်ပှၤ Rohingya ပထီၣ်ဘၣ်သကိးကၠိလၢညါ မဲၣ်တရံးကၠိန့ၣ် အိၣ်ခံဂၤသၢဂၤ လၢယသ့ၣ်ညါက့ၤလီၤတံၢ်လီၤဆဲးန့ၣ် အိၣ်တ့ၢ်က့ၤတဂၤခံဂၤက့ၤလီၤ. အန့ၣ်တဒူၣ်န့ၣ် ပမ့ၢ်တဲလိၤလိၤ အသုဝဲဟဲအိၣ်ဝဲဒၣ်ယံာ်လံ ဟဲခီဃီၤဝဲဒၣ်လၢတၢ်တဘံၣ်တဘုၣ်တအိၣ်ထီၣ်ဒံးဘၣ်ခါ အဃိသတးဒီးခဲခါအံၤ အသုဝဲကဲထီၣ်က့ၤ ယိၤပှၤထံဖိကီၢ်ဖိလံ သူပံလံနာ်က့ ကဲထီၣ်ယိၤပှၤထံဖိကီၢ်ဖိလံ အိၣ်ဒီးတၢ်ဖံးတၢ်မၤကကနၤနၤ ပှၤသ့ၣ်တဖၣ်န့ၣ်မ့ၢ်ပှၤလၢ အနုာ်လီၤနုာ်လီၤလီၤ. အဃိသတးဒီး ပမ့ၢ်တဲလၢပှၤမုၢ်ဆ့ၣ်မုၢ်ဂီၤတၢ်ကတိၤဒီး အသုဝဲအဘူၣ်ဂ့ၤကၣ်ဘၣ် လၢဟဲအိၣ်ဘၣ်ဝဲဒၣ်လၢတၢ်သဘံၣ်ဘုၣ်စၢၤသၢထီၣ်ဒံးဘၣ်အဆၢကတီၢ်ခါ အဃိသတးဒီးန့ၣ်ဒီး ကဲထီၣ်ဘၣ်က့ၤဝဲဒၣ်ယိၤပှၤထံဖိကီၢ်ဖိ ဒီးတနီၤနီၤန့ၣ်ဒီး အိၣ်လီၤတဲာ်က့ၤလၢမဲၢ်တရံးအိၣ် လၢဆါအီၣ်တၢ် မဒုမတၤသ့ၣ်တဖၣ် အဃိသတးဒီးန့ၣ်ဒီး ပှၤသ့ၣ်တဖၣ်ဒီးတၢ်ကီတၢ်ခဲတအိၣ်ဘၣ် အိၣ်လၢပှၤကူဖိပှၤကညီဖိကျါဒီးမၤလဲၤမၤကၤအီၣ်တၢ်လီၤ. ဒီးငါဒံးအပျဲၢ်ပှၤကူဖိပှၤကညီဖိသ့ၣ်တဖၣ်ဒံး ခီဖျိလၢအသုဝဲသ့ၣ်တဖၣ်အိၣ်ဒီး တၢ်ဆါတၢ်ပှ့ၤအလီၢ်န့ၣ်ဒီး ငါအပျဲၢ်ပှၤကညီန့ၣ် ပှၤကညီသ့ၣ်တဖၣ်ဒီး ဒိးန့ၢ်ဘၣ်ကဒီးဝဲဒၣ် တၢ်ဖံးတၢ်မၤလၢအသုဝဲအိၣ်သ့ၣ်တဖၣ်တပတီၢ်ကဒီး အဃိသတးဒီးန့ၣ်ဒီး ပှၤလၢအဟဲနုာ်လီၤဆိလၢညါဒ်န့ၣ်သ့ၣ်တဖၣ်န့ၣ်ဒီး ပကတဲတ့ၢ်မးလၢတၢ်ဆိၣ်ဂ့ၤဆိၣ်ဝါ လၢအသုဝဲသ့ၣ်တဖၣ်အဂီၢ်လီၤ. ပှၤမ့မ့ၢ်လၢရိဟင်ဂျာခဲအံၤတဒူၣ်အံၤန့ၣ်ဒုး တၢ်ဝံအၢဒိၣ်မး ဟဲလီၤဒီးပှၤဆီၣ်ဖျိးကွံာ် ဟဲလီၤဒီးပှၤဆီၣ်ဖျိးကွံာ်လီၤ တၢ်ကွၢ်စးဒိၣ်မး ဒ်သိးဒီးယတဲမုၢ်ကီၢ်န့ၣ် တနီၤနီၤသံတ့ၢ်လၢပီၣ်လဲၣ်ပူၤဒီဒူၣ်ဒီထၢညါ အကဘီလီၤမုၢ်လီၤပှီၢ်န့ၢ်အီၤ တၢ်အီၣ်လၢထံတအိၣ်လၢၤဘၣ် မၤတဘၣ်ဘၣ် လီၤသူၣ်ကညီၤလီၤသးကညီၤဒိၣ်မး. အဝဲအံၤမ့ၢ်ကဒီးဝဲဒၣ် Indonesia အကီၢ်လၢအသုဝဲသ့ၣ်တဖၣ်တတူၢ်လိာ်ဝဲဒၣ်ပှၤရိဟင်ဂျာ လၢကလဲၤအိၣ်လၢအသုဝဲသ့ၣ်တဖၣ်အထံအကီၢ်ပူၤဘၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.